Hello ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ပကတဲဘၣ်ဃးဝဲဒၣ် အံၣ်စရ့လးဒီး Iran တၢ်အိၣ်သးန့ၣ်လီၤ. ဒီးသုကဆိကမိၣ်ဝဲဒၣ်လၢ တၢ်ဒုးဝံၤလံဒီး နတဲလဲၤလူၤဘၣ်လဲၣ်, တၢ်ဒုးတဝံၤဒံးဘၣ်နီၤ. တဘၣ်ဆိကမိၣ်ဝဲဒၣ်လၢ အဝဲသ့ၣ်ဒုးလိာ်သး 12 သီဝဲန့ၣ် ပတုာ်ဒီးတၢ်ဒုးတၢ်ယၤ ပတုာ်ဒီးတၢ်မုာ်တၢ်ခုၣ်ဒံးတဂ့ၤ. တၢ် 12 သီဝဲန့ၣ်န့ၣ် မ့ၢ်ဒၣ်တၢ်ဘ့ၣ်ခိၣ်လီၤ. အံၣ်စရ့လးဒီး Iran တဝဲန့ၣ်နီၤ ထီဒုၣ်ဒါလိာ်သးန့ၣ် အိၣ်ဝဲဒၣ်လၢအနံၣ် 30 40, တမ့ၢ်ဝဲဒၣ် 12 သီဘၣ်. အဃိန့ၣ် ခီဖျိလၢတၢ်ဒုး 12 သီဝဲန့ၣ် ပတုာ်အဃိန့ၣ် တဘၣ်ဆိကမိၣ်ဝဲဒၣ်လၢပတုာ်ဝဲဒၣ်လံတဂ့ၤ. ဒီးခဲအံၤတဝဲန့ၣ် Iran တဝဲန့ၣ်နီၤ ဆဲးကဖိထီၣ်ကဒါဝဲဒၣ်အသးလံ. အဃိသတးန့ၣ် ယကတဲပၠးသုဒီးဒိကနၣ်တက့ၢ်. နမ့ၢ်ကွၢ်ဝဲဒၣ် တၢ်ကစီၣ်မ့ၢ်ဂ့ၤ, နမ့ၢ်ဒိကနၣ်ဒၣ် story မ့ၢ်ဂ့ၤ လၢယ channel ဆိကတၢၢ်တဘျီန့ၣ် ဝံသးစူၤ subscribe လၢ The Karen Post YouTube channel, နမ့ၢ်ဒိကနၣ်ဝဲဒၣ်လၢ Facebook ဒီး follow ဝဲဒၣ် Facebook page န့ၣ်တက့ၢ်. ကဲ, ပထံၣ်ဘၣ်ဝဲဒၣ်လၢတၢ်ကစီၣ် ပာ်ဖျါထီၣ်ဝဲဒၣ်လၢ Khamenei လၢအမ့ၢ်ဝဲဒၣ် Iran အ supreme leader နီၤ, အခိၣ်နၢ်လၢအဒိၣ်စိကတၢၢ်တဝဲန့ၣ်နီၤ, အဝဲတဝဲန့ၣ်နီၤ တဲဝဲဒၣ်လၢနီၤ Iran တဝဲန့ၣ် ready ဝဲဒၣ်လၢတၢ်ဒုးအသီတဘျီလံ တဲဒၣ် အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ်နီၤ မ့ၢ်အဲၣ်ဒိးဟဲခးလီၤ Iran န့ၣ် Iran တဝဲန့ၣ် ready ဝဲဒၣ်လၢကခီၣ်စၢၤဝဲဒၣ်အီၤလံနီၤ. အဃိသတးန့ၣ် အတၢ်ကတိၤဝဲအံၤန့ၣ် ဖးဆူၣ်ညါ, မ့ၢ်အမ့ၢ်သပှၢ်တၢၢ်ဧါနီၤ. ယဲယမ့ၢ်ကဲအမဲရကၤဒီး ယမိၣ်သးစၢကွၢ်တထံၣ်နီၤ. ပှၤသ့ၣ်တဖၣ်အံၤန့ၣ်နီၤ ဃ့ထီၣ်တၢ်ဒုးနီၤ, မ့ၢ်ဝံၤန့ၣ် ပှၤမ့ၢ်လဲၤဒုးသပှၢ်တၢၢ်အီၤဒ်န့ၣ်နီၤ, ဟီၣ်သံယဂီၤပာ်ဖျါထီၣ်လၢပှၤဖိသၣ်သံမတၤသံဘၣ်န့ၣ် ဃ့အီၣ်စ့နီၤ, protest လၢပှၤထံပှၤကီၢ်ပူၤ. နကွၢ်စၢ်ဝဲလၢ Gaza တၢ်ဂ့ၢ်န့ၣ်နီၤ, ယသးကညီၤဖိဒံဖိသၣ် ပှၤကမျၢၢ်ဖိသ့ၣ်တဖၣ်န့ၣ်နီၤ, ဝဲန့ၣ် တကပၤဒၣ်ဝဲ, ဘၣ်ဆၣ်ဒီး အဝဲသ့ၣ်တဖၣ်မ့ၢ်ပှၤလၢအစးထီၣ်တၢ်ဒုးလီၤနီၤ. ပှၤသ့ၣ်တဖၣ်အံၤန့ၣ် အသးဟ့ဝဲဒၣ်အံၣ်စရ့လးနီၤ, အသးဟ့ဝဲဒၣ်နီၤ လၢအသူၣ်ကံၢ်သးလဲပူၤ, လၢတၢ်န့ၣ်အဃိန့ၣ် တၢ်ဒုးသ့ၣ်တဖၣ်မၤသးတဘျီဘၣ်တဘျီ, ဒီးအံၣ်စရ့လးဝဲအံၤန့ၣ် အဒုၣ်ဒါန့ၣ် အိၣ်ဝးတရံးဝဲဒၣ်အီၤလီၤနီၤ. Hamas သ့ၣ်တဖၣ်န့ၣ် ဘၣ်ထွဲဝဲဒၣ်ဒီး Iran direct လီၤ, Iran ဆီၣ်ထွဲဝဲသ့ၣ်လီၤ. အဃိန့ၣ် Hamas သ့ၣ်တဖၣ်စးထီၣ်ဝဲဒၣ်တၢ်ဒုးတၢ်ယၤ, ဒီးခဲခဲအံၤတဝဲန့ၣ် နထံၣ်ဘၣ်ဝဲဒၣ်လၢ အမဲရကၤမ့ၢ်ဂ့ၤ ကီၢ်ယူရပၤမ့ၢ်ဂ့ၤ ပှၤ protest လဲၤလူၤလၢ Free Palestine, Free Gaza သ့ၣ်တဖၣ်န့ၣ်နီၤ, တၢ်ဝဲန့ၣ်မ့ၢ်ဒၣ် Hamas အတၢ်မၤလီၤနီၤ. ကဲခဲအံၤတဝဲန့ၣ်နီၤ Ayatollah Ali Khamenei တဝဲန့ၣ်နီၤ လၢမုၢ်သၢနံၤတဝဲန့ၣ်နီၤ အဝဲတဲဒၣ်လၢနီၤ အဝဲသ့ၣ်တဝဲန့ၣ်နီၤ အိၣ်ဝဲဒၣ်ဒီးတၢ်စုကဝဲၤနီၤ တၢ်သ့တၢ်ဘၣ်လၢနီၤ ကဒုးဆၢကဒါက့ၤဝဲဒၣ်အဒုၣ်ဒါသ့ၣ်တဖၣ်နီၤ, ဒီးတဲဝဲဒၣ်လၢနီၤ တၢ်ဒုးဝဲအံၤန့ၣ်နီၤ ကဆူၣ်ဒိၣ်န့ၢ်ဒံးဝဲဒၣ် 12 သီတၢ်ဒုးလၢ အံၣ်စရ့လးဒီး Iran ဒုးလိာ်သးဒ်နီၤ. အဃိသတးန့ၣ် မ့ၢ်သပှၢ်တၢၢ်ဧါနီၤ, မ့ၢ်သပှၢ်တၢၢ်ဧါနီၤ, ယမိၣ်သးသ့ၣ်ညါနီၤ. ဒီးအတဲဝဲဒၣ်လၢနီၤ အဝဲအထံကီၢ်တဝဲန့ၣ်နီၤ ready ဝဲဒၣ်လၢကခီၣ်ဆၢဒၣ်လဲာ် ထံကီၢ်လၢအကိးလိာ်သးလၢအစိကမီၤဒိၣ်လၢအမ့ၢ်ဝဲဒၣ် ကီၢ်အမဲရကၤနီၤ, ကီၢ်စၢဖှိၣ်နီၤ United States, ဒီးတဲဝဲဒၣ်အထွံၣ်လၢအမူၤဃာ်ဝဲဒၣ်နီၤ, ဒီးအတဲဝဲဒၣ်အထွံၣ်န့ၣ်မ့ၢ်ဝဲဒၣ် ပှၤ CEO ပဒိၣ်လၢအမ့ၢ်ဝဲဒၣ်အံၣ်စရ့လးန့ၣ်လီၤနီၤ. ဒီးတဲဝဲဒၣ်လၢနီၤ အဝဲသ့ၣ်ကဒုးဝဲဒၣ် ဒီးကမ့ၢ်ဝဲဒၣ်တၢ်လၢအကၢၤကိးဝဲဒၣ်တခါန့ၣ်လီၤနီၤ, အဝဲကတိၤလီၤဝဲဒၣ်တၢ်လၢ TV ပူၤတဝဲနီၤ. ဒီးနမ့ၢ်ကွၢ်ဝဲဒၣ်လၢအပူၤကွံာ်တလါလီၤနီၤ, တၢ်ဒုးန့ၣ်အပူၤကွံာ်တလါတဝဲန့ၣ်နီၤ, အံၣ်စရ့လးဒီး Iran တဝဲန့ၣ်နီၤ, အဝဲသ့ၣ်မၤဟးဂီၤဝဲဒၣ် Iran အ nuclear တၢ်သူၣ်ထီၣ်သ့ၣ်တဖၣ်သ့ၣ်နီၤ, မၤဟးဂီၤဝဲဒၣ် ဒီးမၤသံန့ၢ်ဝဲဒၣ် Iran အသုးခိၣ်ကျၢၢ်ဖးအါညါ, ဘၣ်ဆၣ်ဒီးဒီပုၢ်ဝဲၢ် ပှၤသ့ၣ်တဖၣ်အံၤန့ၣ် အတၢ်ပညိၣ်အိၣ်ဒၣ်ထဲတမံၤလီၤ. အတၢ်ပညိၣ်န့ၣ်မ့ၢ်ဒၣ်လၢကမၤလီၤမၢ် မၤသံမၤဂီၤ မၤလီၤတူာ်ကွံာ်ဝဲဒၣ် ပှၤယူဒၤဖိလီၤ. အဝဲန့ၣ်အတၢ်ပညိၣ်ထဲတမံၤလီၤ. အဃိသတးန့ၣ်နီၤ အဝဲသ့ၣ်တဝဲန့ၣ် သူၣ်ထီၣ်ဝဲဒၣ်အသးလၢအနံၣ်လၢအဆံသ့ၣ်တဖၣ်. အဃိသတးန့ၣ် ယနာ်ဝဲဒၣ်သပှၢ်တၢၢ်လၢနီၤ အတၢ်စုကဝဲၤသ့ၣ်မ့ၢ်ဂ့ၤနီၤ အတၢ်သ့တၢ်ဘၣ်သ့ၣ်မ့ၢ်ဂ့ၤ လၢအပာ်ကီၤဃာ်ဝဲကတဲာ်ကတီၤပာ်ဝဲဒၣ် လၢကမၤဟးဂီၤဝဲဒၣ် ပှၤစံယိၣ်ဖိနီၤ အံၣ်စရ့လးဝဲအံၤန့ၣ်နီၤ ကအိၣ်ဝဲဒၣ်ဖးအါညါန့ၣ်လီၤနီၤ. ဒီး Iran တဝဲန့ၣ် ခဲအံၤတဝဲန့ၣ်နီၤ အမဲရကၤမ့ၢ်ဂ့ၤ ဒီးကီၢ်ယူရပၤထံကီၢ်သၢဘ့ၣ်တဝဲန့ၣ် pressure ဝဲဒၣ်နီၤ ဆီၣ်သနံးဝဲဒၣ်အီၤ လၢအဝဲသ့ၣ်တဖၣ်န့ၣ် ကဘၣ်ပတုာ်ဝဲဒၣ်နီၤ တၢ်တ့ထီၣ်ဝဲဒၣ် nuclear ဒီးကဘၣ်မၤဝဲဒၣ်တၢ်အၢၣ်လီၤလိာ်သးလၢလါ August နီၤ လါ August အပူၤလီၤန့ၣ်နီၤ ကဘၣ်မၤဝဲဒၣ်တၢ်ဆၢတဲာ်, ကဘၣ်ဟ့ၣ်ဝဲဒၣ်တၢ်စံးဆၢ လၢအဝဲသ့ၣ်ကပတုာ်ဝဲဒၣ် nuclear ဘၣ်ဆၣ်ဒီး Ayatollah န့ၣ်နီၤ ဒ်သိးဒၣ် Vladimir Putin လီၤနီၤ တအဲၣ်ဒိးပတုာ်ဝဲဒၣ် nuclear ဘၣ်. ဒီးအဝဲသ့ၣ်တ့ထီၣ်ဝဲဒၣ် nuclear န့ၣ် တၢ်ပညိၣ်မ့ၢ်ဒၣ်ထဲတမံၤလၢကမၤဟးဂီၤဝဲဒၣ် ကီၢ်အံၣ်စရ့လးလီၤနီၤ. လၢတၢ်န့ၣ်အဃိတဝဲန့ၣ်နီၤ တၢ်တဟ့ၣ်ဝဲဒၣ်တၢ်ပျဲဘၣ်. ဘၣ်ဆၣ်ဒီး တၢ်လၢ Iran နီၤ တၢ်လၢ Muslim အထံကီၢ်သ့ၣ်တဖၣ်န့ၣ် သးဟ့ဝဲဒၣ် ပှၤခရံာ်ဖိအထံကီၢ်သပှၢ်တၢၢ်လီၤနီၤ. ဒီးပဝဲပစံးတၢ်ဒ်န့ၣ်န့ၣ် ပှၤတနီၤအဲၣ်ဒိးတဲဝဲဒၣ်လၢ နကဲပှၤတဂၤလၢအသးဟ့ဝဲဒၣ် Muslim အသးဟ့ဝဲဒၣ်ပှၤ ဒ်အံၤဒ်န့ၣ် အ racist မ့ၢ်နီၤ ပှၤကိးယၤန့ၣ်. ဘၣ်ဆၣ်ဒီး ယလဲၤဘူးလၢအဝဲသ့ၣ်အကျါ အဝဲသ့ၣ်အနီၢ်ကစၢ်တဲဝဲဒၣ်လၢအထးခိၣ် နလဲၤစၢ်ဝဲလၢအတၢ်ဘူၣ်တၢ်ဘါလီၢ် အဝဲသ့ၣ်ကိးသတြီၤထီၣ်ဝဲဒၣ် ခဲအံၤန့ၣ် တမ့ၢ်ထဲဒၣ်လၢတၢ်ဘူၣ်တၢ်ဘါလီၢ်ဘၣ် လၢခူပူၤဝ့ၢ်ပူၤလၢအမဲရကၤဒၣ်လဲာ်န့ၣ်နီၤ အဝဲသ့ၣ်ကိးသတြီၤထီၣ်ဝဲဒၣ် အဝဲသ့ၣ်သးဟ့ဝဲဒၣ် ပှၤကိးမုၢ်နုာ် သးဟ့ဝဲဒၣ်ပှၤခရံာ်ဖိသပှၢ်တၢၢ်လီၤ. နထံၣ်ဝဲဒၣ် Muslim အထံကီၢ်ဖဲလဲၣ်ဘ့ၣ်လၢပှၤခရံာ်ဖိအိၣ်မူဘၣ်လၢအမုာ်အခုၣ်လဲၣ် Pakistan ပှၤခရံာ်ဖိဖဲန့ၣ်န့ၣ် ဘၣ်တၢ်မၤအီမၤနးမၤသံမၤဝီ Syria အပူၤကွံာ်တလါအပူၤလီၤ. အပူၤကွံာ်တလါစံးတၢ်န့ၣ်နီၤ ဖဲလၢ Iran ဒီးအံၣ်စရ့လးတၢ်ဒုးပတုာ်ဝံၤနီၤ တသီအဖဲန့ၣ်လီၤနီၤ ပှၤခရံာ်ဖိအသရိာ်တဝဲ လၢ Syria နီၤ ကီၢ်စူရံတဝဲန့ၣ် ဘၣ်တၢ်လဲၤနုာ်လီၤ မၤပိၢ်ဖးထီၣ်မ့ၣ်ပိၢ် ပှၤသံဝဲဒၣ်လၢအဂၤလၢအကယၤညါဒီပုၢ်ဝဲၢ် Muslim အထံကီၢ် ဒ်သိး Dubai သ့ၣ် ဒ်သိးအဝဲန့ၣ် Saudi Arabia သ့ၣ် လဲၤထီၣ်လဲၤထီၣ် နတထံၣ်သရိာ်နီတဖျၢၣ်ဘၣ်. နဟဲကွၢ်လၢကိးမုၢ်နုာ်ဖဲအံၤနီၤ လီၤဆီဒၣ်တၢ်လၢအဝဲန့ၣ် အမဲရကၤသ့ၣ်နီၤ Netherlands သ့ၣ်နီၤ ဒီး ထံကီၢ်တဘျုးဘ့ၣ်တဝဲနီၤ UK သ့ၣ်န့ၣ်နီၤ Muslim အတၢ်ဘူၣ်တၢ်ဘါတၢ်လီၢ်အိၣ်ခဲလၢာ်နီၤ အိၣ်ခဲလၢာ်. စံးတၢ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လၢကိးမုၢ်နုာ်န့ၣ် န့ၢ်ဘၣ်ဒၣ်တၢ်သဘျ့ဘၣ်ဆၣ်ဒီး တဘၣ်ဆိကမိၣ်ဝဲဒၣ်လၢ ပှၤသ့ၣ်တဖၣ်န့ၣ်နီၤ ဟဲအိၣ်လၢထံကီၢ်ဝဲအံၤအဃိန့ၣ် အဲၣ်ဒိးလဲၤထီၣ်လဲၤထီဒီး အဲၣ်ဒိးဆီတလဲအတၢ်ထံၣ်တဂ့ၤ လ့ၤတက့ၢ်ဘၣ် လ့ၤတက့ၢ်ဘၣ်. အဝဲသ့ၣ်အတၢ် plan န့ၣ် မ့ၢ်ဒၣ်လၢက infiltrate နီၤ အခီပညီစံးတၢ်န့ၣ် ကနုာ်လီၤအိၣ်လၢပှၤကျါ ဒီးကမၤဟးဂီၤဝဲဒၣ်နီၤ ကအီၣ်ဂီၤကွံာ်ဝဲဒၣ်တၢ်ဆဲးတၢ်လၤသ့ၣ် လၢတၢ်ကိးပူၤတဝဲ ဒီးခဲအံၤန့ၣ်စးထီၣ်ဝဲဒၣ်လံဒီပုၢ်ဝဲၢ်နီၤ. ခဲကနံၣ်န့ၣ် ယကပျးန့ၢ်ဝဲဒၣ် video တခါ ဘၣ်ဃးဝဲဒၣ်လၢ Muslim သရၣ်တဂၤသိၣ်လိဝဲဒၣ်တၢ်အဂ့ၢ်နီၤ. ဒီးတမ့ၢ်ဝဲဒၣ်လၢယသးဟ့ပှၤသ့ၣ်တဖၣ်န့ၣ်ဘၣ်. ဘၣ်ဆၣ်ဒီးတၢ်လၢအမၤသး တၢ်လၢအကဲထီၣ်န့ၣ် ပကဘၣ်တဲဝဲဒၣ်လီၤနီၤ. ဒီးဖဲအံၤဒၣ်လဲာ်န့ၣ်နီၤ Iran အဝဲန့ၣ် အ Supreme Leader Ayatollah Ali Khamenei တဝဲန့ၣ် တဲဒၣ်မ့ၢ်နီၤ တၢ်လၢ Iran တဝဲန့ၣ်နီၤ အဟူးဂဲၤဝဲဒၣ်လၢတၢ်ဂံၢ်ဆူၣ်လီၤ. အဂံၢ်တစှၤနီတဘျီဘၣ်. နကွၢ်စၢ်ပှၤလဲၤခးလီၤ ပှၤလဲၤခးလီၤအထံကီၢ်နီၤ ပှၤလဲၤမၤဟးဂီၤအ nuclear နီၤ အခးလီၤက့ၤဝဲဒၣ်အမဲရကၤသုးတၢ်လီၢ်လၢ Qatar န့ၣ်နီၤ ခးလီၤဝဲဒၣ်လၢမျိာ်သၣ်လၢအဖျၢၣ်ဆံညါ တဖျၢၣ်မးတဘၣ်ဘၣ်. အန့ၣ်မးန့ၣ် တဲဝဲဒၣ်လၢနီၤ အဝဲသ့ၣ်အဂံၢ်ဆူၣ်မးနီၤ တဲဒၣ်လၢအဂံၢ်ဆူၣ်နီၤ ဒီးတဲဒၣ်လၢ diplomatic နီၤ လၢတၢ်ဒုးလၢစီၢ်နီၤခိၣ်မ့ၢ်ဂ့ၤနီၤ တၢ်ဒုးလၢတၢ်ဒုးတၢ်ယၤလၢ military လၢ ဒုးဝဲဒၣ်လၢနီၢ်ကစၢ်လၢကျိဒၢဝၣ်မ့ၢ်ဂ့ၤသ့ၣ်န့ၣ်နီၤ တဲဒၣ်လၢ Iran တဝဲန့ၣ်နီၤ အဂံၢ်ဆူၣ်ဝဲဒၣ်ထီဘိလီၤနီၤ. ဆိကမိၣ်စၢ်ဝဲ ပှၤသ့ၣ်တဖၣ်အံၤန့ၣ် အစိကမီၤမ့ၢ်အိၣ်ဒံးဒီပုၢ်ဝဲၢ် နအိၣ်မူဝဲဒၣ်လၢဟီၣ်ခိၣ်ချၢတဘူၣ်ဘၣ်နီၤ ပှၤသ့ၣ်တဖၣ်အစိကမီၤမ့ၢ်ဆူၣ်သပှၢ်တၢၢ်န့ၣ်နီၤ. ဒီးအဝဲတဲဝဲဒၣ်လၢနီၤ အမဲရကၤမ့ၢ်ဂ့ၤ ဒီးကီၢ်ယူရပၤမ့ၢ်ဂ့ၤ မ့ၢ်အဲၣ်ဒိးကတိၤတၢ်ဒီးအဝဲသ့ၣ်န့ၣ်နီၤ ကဘၣ်မၤပိာ်ထွဲဝဲဒၣ်နီၤ ဒ်အတၢ်ဃ့ထီၣ်ဝဲဒၣ်အသိးနီၤ. ဒီးအတၢ်ဃ့ထီၣ်န့ၣ်မ့ၢ်ဝဲဒၣ်မနုၤလဲၣ်နီၤ အဃ့ထီၣ်ဝဲဒၣ်လၢနီၤ တထံၣ်ထံၣ်န့ၣ်နီၤ တၢ်တဘၣ်ပာ်လီၤဝဲဒၣ် ဒ်သိး camera သ့ၣ် surveillance camera သ့ၣ် inspector သ့ၣ်တဖၣ်ဘၣ်နီၤ. စံးတၢ်န့ၣ် အထံကီၢ်တဝဲန့ၣ် တၢ်တဘၣ်လဲၤနုာ်လီၤကွၢ်ဆူၣ်ဘၣ်. ဘၣ်မနုၤဃိလဲၣ် လၢအပူၤကွံာ်န့ၣ် တၢ်လဲၤနုာ်လီၤကွၢ်ဆူၣ်လၢတၢ်ကမၤလီၤတံၢ်ဝဲဒၣ်လၢ အဝဲသ့ၣ်တတ့ထီၣ်ဝဲဒၣ် nuclear ဘၣ်. နဆိကမိၣ်စၢ်ဝဲ ပှၤလဲၤနုာ်လီၤကွၢ်ဆူၣ်မးန့ၣ် အတ့ထီၣ်ဝဲဒၣ်ဒံးနီၤ. ဒီးအတ့ထီၣ်ဝဲဒၣ်န့ၣ် ဘူးကကဲထီၣ်ဝဲဒၣ်လံ ဘူးကကဲထီၣ်ဝဲဒၣ်လံ. အဃိသတးန့ၣ်နီၤ အဝဲပှၤမ့ၢ်တပာ်လီၤဝဲဒၣ်နီၤ surveillance နီၤ တၢ်ကွၢ်ဆူၣ်ဝဲဒၣ်အဝဲသ့ၣ်အခီၣ်ခးဘၣ်န့ၣ် နဆိကမိၣ် Iran သ့ၣ်တဖၣ်အံၤန့ၣ်နီၤ နနာ်န့ၢ်အီၤသ့ဧါ တသ့ဘၣ်နီၤ. ဘၣ်ယွၤတနံၤယဲၢ်ဘျီနာ်က့ နနာ်န့ၢ်သ့ဘၣ်နီၤ. ဒီး ခံထံၣ်တထံၣ်န့ၣ်နီၤ တဲဒၣ်လၢ တၢ်ကဘၣ်ပာ်ကဲဝဲဒၣ်အဝဲသ့ၣ် enrichment right နီၤ လၢအက enrichment စံးတၢ်န့ၣ်နီၤ အဝဲသ့ၣ်ကမၤကဆှီဝဲဒၣ် uranium နီၤ. ဒီး uranium အဂၤတကလုာ်န့ၣ် နမၤကဆှီဝဲဒၣ်အီၤ ဒီးပှၤတ့ဝဲဒၣ် nuclear တၢ်စုကဝဲၤလၢတခါအံၤ အဃိသတးန့ၣ် ပျီပျီလီၤ ဃ့ထီၣ်ဝဲဒၣ်လၢတၢ်ကဟ့ၣ်ဝဲဒၣ်လၢကတ့ထီၣ်ဝဲဒၣ် nuclear တၢ်စုကဝဲၤန့ၣ်နီၤ ရှဲရှဲလီၤနီၤ. ဒီး 30 န့ၣ် တဲဝဲဒၣ်လၢနီၤ ဒ်သိးတၢ်ကဘၣ်ပတုာ်ဝဲဒၣ်နီၤ ထံရူၢ်ကီၢ်သဲးနီၤ တၢ်မၤလၢအဝဲသ့ၣ် တၢ်ထီဒါအဝဲသ့ၣ်လၢထံရူၢ်ကီၢ်သဲးတပၤ ဒီပုၢ်ဝဲၢ်နပတုာ်သ့ဘၣ် တၢ်ခဲလၢာ်ခဲဆ့န့ၣ် ထံရူၢ်ကီၢ်သဲးလီၤ မ့ၢ်ဧါနီၤ ထံရူၢ်ကီၢ်သဲးလီၤ. အဝဲသ့ၣ်အဒိမၤဟးဂီၤဝဲဒၣ် ကီၢ်အံၣ်စရ့လးန့ၣ် ထံရူၢ်ကီၢ်သဲးလီၤ. အဝဲသ့ၣ်အဒိတ့ထီၣ်ဒၣ်တၢ်စုကဝဲၤ အဝဲသ့ၣ်ဘုၣ်လီၤဝဲဒၣ် အပှၤအၢပှၤသီသ့ၣ်တဖၣ်လၢအမ့ၢ်ဝဲဒၣ် ISIS နီၤ လၢအမ့ၢ်ဝဲဒၣ် Houthi ဧါ လၢအမ့ၢ်ဝဲဒၣ် Hezbollah လၢအမ့ၢ်ဒၣ် Hamas တၢ်တဖၣ်န့ၣ် politics လၢလဲလီၤမ့ၢ်ဧါနီၤ. အဃိသတးန့ၣ် ပှၤသ့ၣ်တဖၣ်အံၤမ့ၢ်အခိၣ်နူာ်အိၣ်လၢအအ့ၣ်ကျါဟီဧါနီၤ အကတိၤတၢ်န့ၣ်နီၤ ဘၣ်မနုၤဃိလဲၣ် အတၢ်စံးတၢ်ကတိၤဒီးအတၢ်မၤန့ၣ် တဖိမံလိာ်သးနီတစဲးဘၣ်နီၤ. ဒီးတဲဒၣ်လၢတၢ်တကဘၣ်ပာ်လီၤဝဲဒၣ် security လၢ nuclear တၢ်သူၣ်ထီၣ်တၢ်လီၢ်ဘၣ်နီၤ. တၢ်န့ၣ် အဃ့ထီၣ်တၢ်သ့ၣ်တဖၣ်အံၤန့ၣ် ထဲလီၤလၢ အဲၣ်ဒိးစံးဝဲဒၣ်လၢ ဟဲမၤဘူၣ်ဘၣ်တဂ့ၤ ပကတ့ထီၣ် nuclear တဘၣ်ဃးသုဘၣ် မ့ၢ်ဘၣ်တဲန့ၣ်မ့ၢ်နီၤ အဲၣ်ဒိးစံးဝဲဒၣ်ဒ်န့ၣ်လီၤ. ဒီးတဲဝဲဒၣ်လၢ အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ် တဘၣ်မၤပျံၤအဝဲသ့ၣ်လၢသုးဧိၤတပၤဘၣ်နီၤ. နတအဲၣ်ဒိးပှၤမၤပျံၤနၤဘၣ် နဆီၣ်ထွဲ Hamas က့နီၤ ဆီၣ်ထွဲဝဲဒၣ် Hezbollah ဆီၣ်ထွဲဝဲဒၣ် Houthi က့နီၤ. အဃိသတးန့ၣ်နီၤ တအဲၣ်ဒိးဝဲဒၣ်လၢအံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤ လဲၤမၤဘူအီၤလၢတၢ်ဒုးတၢ်ယၤတပၤဘၣ်. ဘၣ်ဆၣ်ဒီး အဲၣ်ဒိးသူၣ်ထီၣ်ဝဲဒၣ် တၢ်စုကဝဲၤလၢအကမၤဟးဂီၤဝဲဒၣ် အံၣ်စရ့လးဒီးကမၤဟးဂီၤဝဲဒၣ်အမဲရကၤနီၤ. အဃိသတးန့ၣ် ဆိကမိၣ်လၢမတၤတဂၤမး တအီပီလၢကတူၢ်လိာ်ဝဲဒၣ် Iran တၢ်ဃ့ထီၣ်သ့ၣ်တဖၣ်အံၤဘၣ်နီၤ. အဃိသတးန့ၣ် Iran တဲဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် တၢ်မ့ၢ်တတူၢ်လိာ်ဘၣ်အီၤဒီး အဝဲသ့ၣ်တကတိၤသကိးဝဲဒၣ်တၢ်ဘၣ်ဃးဝဲဒၣ်လၢ တၢ်ကပတုာ်ဝဲဒၣ်တၢ်တ့ထီၣ်ဝဲဒၣ် nuclear ဘၣ်. ဒီးတဲဒၣ်လၢအဝဲသ့ၣ် ready ဝဲဒၣ်လၢ တၢ်ဒုးတၢ်ယၤဒၣ်ဝဲနီၤ. ပှၤနီၤ ဒီပုၢ်ဝဲၢ်တၢ်ဝဲအံၤကီဒိၣ်မးနီၤ ကီဒိၣ်မးနီၤ တၢ်အံၤဒီး နမ့ၢ်ဆဲးထူအီၤဒီး ပှၤကမျၢၢ်ကသံနီၤ နတဆဲးထူဘၣ်ဒီး တၢ်ဘိခိၣ်သ့ၣ်တဖၣ်န့ၣ် ပာ်ကဖၢလၢအသးနီၤ အဲၣ်ဒိး လီၤလဲၣ်အသးနီၤ. ဒီး အတၢ်ကူၣ်လၢကမၤဟးဂီၤဝဲဒၣ်အံၣ်စရ့လးတခါအံၤန့ၣ်နီၤ ပှၤတူၢ်လိာ်တသ့နီတစဲးဘၣ်နီၤ. ဒီးအပူၤကွံာ်တနံၤခံနံၤဒၣ်ဝဲန့ၣ်နီၤ ဒီပုၢ်ဝဲၢ်တနီၤ share န့ၢ်ယၤ video နီၤ လၢ အဝဲန့ၣ်ပှၤတဲဝဲဒၣ်ဘၣ်ဃးလၢ အဝဲန့ၣ် အံၣ်စရ့လးအကိတိာ်ခိၣ်ကျၢၢ်ဒၣ်ဝဲန့ၣ် ဆါအီၣ်ဝဲဒၣ်အမဲရကၤတၢ်ခူသူၣ်လၢ Iran အိၣ်ဧါ Russia အိၣ်ဧါ တၢ်သ့ၣ်တဖၣ်န့ၣ်မ့ၢ်နီၤ. ဒီး ယတကနၣ်ခဲလၢာ်ဘၣ် နာ်က့သ့ၣ်လၢအပူၤကွံာ်န့ၣ် ယတဲသုဝဲဒၣ်အိၣ်ဝဲဒၣ် ယတဲဝဲဒၣ်သုလၢ အံၣ်စရ့လးဒၣ်ဝဲန့ၣ်နီၤ အဝဲသ့ၣ်မၤသကိးတၢ်ဒီးပယီၤအိၣ် မၤသကိးတၢ်စံးတၢ်န့ၣ် လၢကျိၣ်စ့တၢ်ဘၣ်ဘျုးတပၤနီၤ. လၢခ့ၣ်ညိၣ်အစိၤလံၤလံၤလံၤ ခ့ၣ်ညိၣ်ဒၣ်ဝဲန့ၣ် အမ့ၢ်ဝဲဒၣ်တၢ်မဲာ်ချံတဂၤလၢအအၢဒိၣ်မး အမၤလီၤဖးဝဲဒၣ် ပှၤခရံာ်ဖိဒီးဘူဒၤန့ၣ် မ့ၢ်ဒၣ်ခ့ၣ်ညိၣ်အတၢ်ကူၣ်လီၤ. ဒီးခ့ၣ်ညိၣ်ဝဲအံၤန့ၣ် လဲၤမၤလိန့ၢ်တၢ်ဖဲလဲၣ်. ခ့ၣ်ညိၣ်ဝဲအံၤန့ၣ် လဲၤမၤလိဝဲဒၣ်တၢ်မဲာ်ချံအတၢ်မၤလိလၢကီၢ်အံၣ်စရ့လးလီၤနီၤ. အဃိသတးန့ၣ် ယတဆိကမိၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် ကသ့ၣ်ညါဝဲဒၣ်ပှၤကညီဖိဧါ ကလုာ်ဒူၣ်ဧါ ပှၤခရံာ်ဖိန့ၣ် တမ့ၢ်လၢကသ့ၣ်ညါဘၣ်. အဝဲသ့ၣ်မၤသကိးဝဲဒၣ်တၢ်လၢတၢ်ဘၣ်ဘျုးလၢကျိၣ်စ့တပၤမ့ၢ်ဧါနီၤ. ဒီးဆါန့ၢ်ဝဲဒၣ် မင်းအောင်လှိုင် လၢတၢ်စုတၢ်ကဝဲၤသ့ၣ်န့ၣ် အိၣ်ဝဲဒၣ်နီၤ. ဒီးပမ့ၢ်ဘၣ်တဲန့ၣ် တၢ်ဝဲန့ၣ်တဂ့ၤဘၣ်. ဘၣ်မနုၤဃိလဲၣ် မင်းအောင်လှိုင် ဒၣ်ဝဲန့ၣ်နီၤ ခးဝဲဒၣ်ပှၤကမျၢၢ်သ့ၣ်တဖၣ်လၢကဘီယူၤမ့ၢ်ဧါနီၤ. ဘၣ်ဆၣ်ဒီး ပှၤကညီသ့ၣ်တဖၣ်န့ၣ် ကဘၣ်ဂဲၤလိာ်ဝဲဒၣ်နီၤ, ကဘၣ်ဂဲၤလိာ်ဝဲဒၣ်, ကဘၣ်ကွဲးထီၣ်ဝဲဒၣ်လံာ်လဲၢ်မ့ၢ် ကဘၣ်လဲၤ protest ဝဲဒၣ်လၢ Israel embassy မ့ၢ် ကဘၣ်ကွဲးထီၣ်ဝဲဒၣ်လံာ်လၢ Israel အကိတိာ်မ့ၢ် ကန့ၣ်သ့ၣ်နီၤ. နာ်က့ပှၤကညီဂဲၤလိာ်တၢ်ဒ်န့ၣ်လီၤနံၤမး, ပာ်ဖျါထီၣ်သးလၢ ဘိးဘၣ်ရၤလီၤ ထံကီၢ်သဘျ့လၢအတအိၣ်ဒံးဘၣ်နီၤ. အဃိသတးန့ၣ် အဝဲန့ၣ်ကျဲန့ၣ်တဖီၣ်လိာ်သးဘၣ်နီၤ. အဃိသတးန့ၣ်နီၤ တၢ်ဂဲၤလိာ်ကန့ၣ်အီၤဒ်န့ၣ် တအိၣ်လၢပှၤကညီကျါဘၣ်နီၤ. ပှၤကညီန့ၣ်တဃူဘၣ်, နကွၢ်စၢ်ဝဲ Muslim သ့ၣ်တဖၣ်နီၤ ဃူဒိၣ်မးနီၤ. Free Palestine န့ၣ်နီၤ တပတုာ်ဝဲဒၣ်နီတစဲးဘၣ်နီၤ. ကိးနံၤဒဲးလၢတၢ်လီၢ်ကိးတီၤဒဲးန့ၣ်နီၤ, လၢတၢ်န့ၣ်အဃိန့ၣ်နီၤ ပှၤသ့ၣ်ညါဝဲဒၣ်အဝဲသ့ၣ်အတၢ်ဂဲၤလိာ်, မ့ၢ်ပှၤကညီဖိသ့ၣ်တဖၣ်န့ၣ် လီၤမုၢ်လီၤဖးမ့ၢ်ဧါနီၤ, အက့အခီအါနီၤ, ပှၤန့ၣ်အမၤမ့ၢ်ဂ့ၤဒီးပှၤကွၢ်တမုာ်ဘၣ်နီၤ, ဒီးပှၤန့ၣ်အမၤမ့ၢ်ဂ့ၤဒီးပှၤကွၢ်တမုာ်ဒီး ပတဲဒ်လဲၣ်နီၤ, လၢခံန့ၣ်မတၤမးတမၤလၢၤဘၣ်မ့ၢ်ဧါ, ကဲထီၣ်ဝဲဒၣ်ဒ်န့ၣ်, ဒ်လဲၣ်ဂ့ၤသ့ၣ်န့ၣ်နီၤ Ayatollah Khamenei ဝဲအံၤန့ၣ်နီၤ အကလုၢ်ဆူၣ်ဝဲဒၣ်လီၤ, အကလုၢ်ဆူၣ်ဝဲဒၣ်နီၤ, ဒီးအဝဲသ့ၣ်န့ၣ် အ backup အိၣ်ဝဲဒၣ်, ဘၣ်မနုၤဃိအကလုၢ်ဆူၣ်လဲၣ်, သုဆိကမိၣ်မတၤဆၢထၢၣ်ဝဲဒၣ်လၢ Iran အလီၢ်ခံလဲၣ်, Russia, Russia ဒီးတရူးတဝဲန့ၣ်နီၤ ဆၢထၢၣ်ဝဲဒၣ်လၢ Iran အလီၢ်ခံ. အဃိသတးန့ၣ်နီၤ တၢ်ဒုးဝဲအံၤန့ၣ် ကအိၣ်ဝဲဒၣ် အမဲရကၤ, အံၣ်စရ့လး, ဒီး ကီၢ်ယူရပၤနီၤ, ဒီးလၢန့ၣ်တခီန့ၣ် ကမ့ၢ်ဒၣ်တရူး, တရူးအီၤဒ်န့ၣ် အဝဲတပာ်ဖျါကဲၤဆိဝဲဒၣ်လၢအ support ထံကီၢ်တဘ့ၣ်တဘ့ၣ်ဘၣ်. ဘၣ်မနုၤတၢ်လၢတရူးန့ၣ်လဲၣ်နီၤ, အဝဲသ့ၣ်န့ၣ်နီၤ အဲၣ်ဒိးဝဲဒၣ်လၢ စီးပွားရေး တၢ်ဘၣ်ဘျုးတပာ်လီၤ, တမၤဖျိဖျိဖျါဘၣ်နီၤ. ဒီးတရူး Iran, ဒီး Iran န့ၣ် ပာ်ဃုာ်ဝဲဒၣ်ဒီး ထံကီၢ်တဘျုးဘ့ၣ်လၢ အကဲဝဲဒၣ် Muslim ထံကီၢ်လၢအဆီၣ်ထွဲဝဲဒၣ်အဝဲသ့ၣ်နီၤ, ဃုာ်ဝဲဒၣ်ဒီး Turkey န့ၣ် အိၣ်ဝဲဒၣ်ဒီး Iran တပၤစ့ၢ်, မ့ၢ်ဝံၤန့ၣ် Russia မ့ၢ်ဧါနီၤ, North Korea တၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် ကဲဒၣ်လၢ ခဲအံၤန့ၣ် ဟီၣ်ခိၣ်ချၢန့ၣ် ထံကီၢ်လၢအဂုာ်ဝဲဒၣ်တၢ်စိကမီၤန့ၣ်နီၤ အမဲရကၤ Russia ဒီးတရူးန့ၣ် အဒိၣ်ကတၢၢ်ဒီးလၢလီၢ်ခံန့ၣ်နီၤ ကအိၣ်ဝဲဒၣ်ထံကီၢ်လၢအဂၤလၢအဆံးလီၤသ့ၣ်တဖၣ်ကန့ၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ် ယဆိကမိၣ်ဝဲဒၣ်ဒ်န့ၣ်နီၤ တၢ်စံးတၢ်ကတိၤလၢ Iran အမဲရကၤဒီးအံၣ်စရ့လးအဘၢၣ်စၢၤဝဲအံၤမ့ၢ်တကဲထီၣ်ဘၣ်ဒ်န့ၣ်နီၤ ယဆိကမိၣ်ဒီးတၢ်ဒုးတၢ်ယၤကဲထီၣ်ညီမး, တၢ်လၢမုၢ်ထီၣ်တၢ်ခၢၣ်သးဝဲအံၤန့ၣ် လီၤဂာ်ဝဲဒၣ်ဒ်သိးဆီဒံၣ်လီၤနီၤ, ထံၣ်ဘၣ်တစဲးန့ၣ် သဲးဖးလီၤနီၤ, အကဲဝဲဒၣ်လၢ တၢ်ဒုးတၢ်ယၤကကဲထီၣ်န့ၣ်ညီဒိၣ်မးနီၤ. အဃိသတးန့ၣ် ယဆိကမိၣ်မ့ၢ်နီၤ ပတဲတဘၣ်ဘၣ်နီၤ, ပကထံၣ်ဘၣ်အါထီၣ်ဒ် Iran ဒီးအံၣ်စရ့လးဒုးလိာ်သးဒ်, ဒီးခဲအံၤတဝဲန့ၣ် အံၣ်စရ့လးတဝဲန့ၣ် ကတဲာ်ကတီၤပာ်စၢၤဝဲဒၣ်အသးနီၤ လၢတၢ်ဒုးအသီတဝီအဂီၢ်ကဒီးလံနီၤ. အဃိသတးန့ၣ် ဒီပုၢ်ဝဲၢ်နီၤ သုထံၣ်ဝဲဒၣ်ဒ်လဲၣ်နီၤ တၢ်အိၣ်သးဝဲအံၤနီၤ, ယဆိကမိၣ်ဒ်တၢ်ဒုးတၢ်ယၤဒ်ကစဲးမၤသးဒ်သပှၢ်တၢၢ်ဝဲဒၣ်လီၤနီၤ. ကဲတဟါညါအံၤဒ်ကမ့ၢ်ဒၣ်ပှဲၤအံၤလီၤနီၤ. သုတၢ်ထံၣ်အိၣ်ဒ်လဲၣ် ကွဲးလီၤလၢ comment ဟ့ၣ် thumbs up နီၤ, share စ့ၢ်ကီးဒၣ် video ဝဲအံၤန့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး.